ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီသ့ၣ်, အဝဲဒီပုၢ်ဒီဝဲၢ်ခဲလၢာ် အဝဲ တၢ်ကစီၣ် လၢယအဲၣ်ဒိးတဲတခါညါအံၤဒီး ယဆိကမိၣ်သးကမ့ၢ်တၢ်သးခုလီၤ. ဒီးကမ့ၢ်တၢ်ဂ့ၢ်တၢ်ကျိၤတကတၢၢ်တၢၢ်တခါန့ၣ် ကမ့ၢ်တၢ်လၢအဝဲမၤမုာ်ပသး ဒီးကမ့ၢ်စ့ၢ်ကီးတၢ်တခါလၢ ပှၤလၢအဟူးဂဲၤလၢ ground ပူၤသ့ၣ်တဖၣ်န့ၣ် ဟူးဂဲၤဝဲမၤဝဲတီၢ်န့ၢ်ထဲလဲၣ်, ဒီးလဲၤဝဲဒၣ်န့ၢ်ထဲလဲၣ်န့ၣ် အဝဲ ဘၣ်ဃးလၢ သုးက့ဃုဟီၣ်ကဝီၤပူၤ အဝဲန့ၣ် ကီၢ်ကရ့ၣ် အတၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်တၢ်ဂ့ၢ်လၢပအဲၣ်ဒိးတဲအီၤတၢတခါ, ဒီးခံခါတခါန့ၣ် ဘၣ်ဃးလၢအဝဲန့ၣ် ကရံၣ်နံၣ်ကီၢ် အတၢ်အိၣ်သး ဒီးတၢ်ဒုးတၢ်ယၤလၢဆူၣ်ထီၣ် ဒီးတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ သ့ၣ်တဖၣ်မ့ၢ်နီၤ, အဝဲန့ၣ် တၢ်လၢပအဲၣ်ဒိးတဲအီၤ, ဒီးတၢ်သၢခါတခါန့ၣ် အဝဲ မ့ၢ်ဝဲဒၣ်လၢ မ့ၢ်အီၤလဲၣ် ဒီးအဖိခွါသ့ၣ်တဖၣ် မၤဝဲဒၣ် company မ့ၢ်ဂ့ၤ, ဒီးမၤဝဲဒၣ်တၢ်မနုၤမတၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် အဝဲယဟံးန့ၢ်လၢ KIC အပူၤ, ဒီးလၢအဝဲန့ၣ် ခေတ်သစ် Media စ့ၢ်ကီးန့ၣ် ကွဲးလီၤဝဲ နာ်က့ကွဲးလၢပယီၤကျိာ်, အဃိသတးယကတဲက့ၤဝဲဒၣ်လၢ ပှၤကညီကျိာ်န့ၣ်လီၤ. အဝဲ တၢ်လၢ ကီၢ်ကရံၣ်န့ၣ် အိၣ်ဝဲဒၣ်လၢ KNLA အတၢ်တီခိၣ်ရိၣ်မဲအပူၤ, ပကတဲလၢ KNLA ဟူးဂဲၤဝဲဒၣ်န့ၣ် ဒီး PDF တနီၤ, ဒီးကၠါဖၠူၣ်ကပာ်ဃုာ်တနီၤ, ဒီးတကးဒံးဘၣ်န့ၣ်လၢ ပထံၣ်ဘၣ်လၢအဝဲန့ၣ် ကီၢ်ကရံၣ် မြဝတီ န့ၣ်အိၣ်ဒၣ်ဖဲ သုးက့ယဲၢ် သုးက့ဃုအဆၢမ့ၢ်နီၤ. Sorry လၢတမ့ၢ်အဝဲသုးက့ယဲၢ်ဒီးသုးက့ဃုအဆၢဘၣ်နီၤ, အဝဲမ့ၢ်ဝဲဒၣ်သုးက့နွံ ဒီးသုးက့ဃုအဆၢမ့ၢ်နီၤ. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢ အဝဲန့ၣ်ကီၢ်ကရံၣ်ဟီန့ၣ် န့ၢ်အီၤအါလၢအဝဲန့ၣ်သုးက့ဃုတပၤ, န့ၢ်အီၤအါလၢသုးက့ဃုတပၤ, ဒီးအဝဲန့ၣ်န့ၣ်သုးက့ ဖဲန့ၣ်န့ၣ် ပကတဲလၢတၢ်ဒုးတၢ်ယၤန့ၣ် ကဲထီၣ်ထီဘိ မးမးလီၤမ့ၢ်နီၤ. ကီၢ်ကရံၣ် ဒီးမြဝတီအကျဲ ကပိာ်ကျဲကပၤဒီးတုၤလၢအဝဲန့ၣ် ခုပဝ့ၢ်ပူၤ ကီၢ်ကရံၣ်အဝ့ၢ်ပူၤ လၢလီၤသုးအဲၣ်ဒူ တၢ်ဘၢၣ်ခိၣ်ဘၢၣ်စၢၤသ့ၣ်တဖၣ်န့ၣ် အဝဲ ပကတဲတၢ်ဒုးကဲထီၣ်လီၤမ့ၢ်. ဘၣ်ဆၣ်နာ်က့န့ၣ် တနံၤညါအံၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဖဲမနၤကၢၣ် မ့ၢ်နီၤ, အဝဲန့ၣ် ပယီၤအပလ့အရူ ဒ်သိး လဝက ယူပှၤမၤဒၣ်မၤပိာ်တဲာ်အလီၢ်မ့ၢ်ဂ့ၤ, ဒီးဒ်သိးပှၤလဲၤထီၣ်တၢ်မူတၢ်ရၢ်မ့ၢ်ဂ့ၤ, ရူသ့ၣ်တဖၣ်န့ၣ် ရူတ့သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်န့ၣ် ပထံၣ်ဘၣ်လၢပှၤဒွဲၣ်ကွံာ်ဝဲဒၣ်အီၤ, ဒီးပှၤဒွဲၣ်တဟီလၢကၠီသူကၠီဝါန့ၣ် ပှၤတတဲဒ်အမံၤနီတဖုဘၣ်, မ့ၢ်မတၤလဲၣ်မတၤလဲၣ်န့ၣ် ပှၤကယါတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဝီဖိတဂၤပာ်ဖျါဒၣ်လၢတၢ်လီၢ်ဖဲန့ၣ်န့ၣ် အဝဲ ပယီၤအသုးလၢအမၤတၢ်လၢ လဝက ယူန့ၣ် တအိၣ်လၢၤတဘျုးလါလံ. ဒီးခီပညီန့ၣ် အဖှဲးစံပိာ် ပကတဲလၢအယါတယါ အဝဲန့ၣ် အ mechanism ဟးဂီၤကွံာ်ဝဲဒၣ်မ့ၢ်နီၤ, အတၢ်ပၢတၢ်ပြးအကျိၤအကွာ်သ့ၣ်တဖၣ်ဟးဂီၤကွံာ်ဝဲဒၣ်. ဘၣ်ဆၣ်ဒီးအရူတ့န့ၣ်အိၣ်ဒၣ်ကန့ၣ်လီၤ. ဘၣ်ဆၣ်နာ်တဂီၤညါအံၤန့ၣ် အဝဲတၢ်ကစီၣ်ဟးထီၣ်လၢပှၤမၤဟးဂီၤကွံာ်အီၤန့ၣ်လီၤ. ဒီးတၢ်လီၢ်ဖဲန့ၣ်ဟီန့ၣ်မ့ၢ်ဝဲဒၣ်သုးရ့ၣ် 18 အဟီၣ်ကဝီၤ သုးက့ဃု အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒီးကီၢ်ရ့ၣ်အီၤန့ၣ် အဝဲ ဒိပျၢ်ယၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပှၤဒိဝဲဒၣ်တၢ်ဂီၤဒီးအိၣ်စ့ၢ်ကီးဒီးစဲးဆ့ၣ်ထီထါလၢ ပယီၤရူသ့ၣ်တဖၣ်န့ၣ် တၢ်ဒွဲၣ်ထီၣ်ကွံာ်အီၤလီၤ. ဒီးလၢနၤမဲာ်ညါန့ၣ် မၤဟးဂီၤ ပကတဲလဲၣ် ဟးဂီၤဃုာ်စ့ၢ်ကီးဒီးအဝဲန့ၣ် တၢ်ဝးတၢၣ် ဒ်သိးအဝဲပယီၤဆှၢဝဲဒၣ်မ့ၣ်အူဖးဆါတၢၣ်ဖးဒိၣ်သ့ၣ်တဖၣ်န့ၣ် အဝဲန့ၣ်တၢ်မၤဟးဂီၤကွံာ်အီၤန့ၣ်လီၤ. နာ်က့ဒီးပပာ်ပနီၣ်ပှၤမံၤအသးတဖျါဘၣ်ဆၣ်ဒၣ်ကယၢၢ်, နာ်က့န့ၣ် ဒ်အမ့ၢ်ဝဲဒၣ်သုးရ့ၣ် 18 အဟီၣ်ကဝီၤအဃိသတးန့ၣ် ပနာ်သပှၢ်တၢၢ်လၢ ပှၤဖံးတၢ်မၤတၢ်သ့ၣ်တဖၣ်န့ၣ် ကမ့ၢ်ဒၣ်ဝဲ သုးရ့ၣ် 18 အပှၤမၤသကိးတၢ်တဖုဖုလီၤမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါလၢအလီၤတံၢ်လီၤဆဲး ဟးထီၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါန့ၣ် အဝဲန့ၣ်ဟံးန့ၢ်လၢ ခေတ်သစ် Media အပူၤ တၢ်ဂ့ၢ်တၢ်ကျိၤန့ၣ်ကွဲးလီၤဒ်လဲၣ်န့ၣ် လၢအဝဲန့ၣ်န့ၣ် ကရံၣ်နံၣ်ကီၢ်, ကရံၣ်နံၣ်ကီၢ်န့ၣ်ခဲအံၤန့ၣ် ဒ်သိးအဝဲမိၢ်ခံမ့ၢ်နီၤ, မိၢ်ခံ, မိၢ်ခံန့ၣ် ပှၤကညီသ့ၣ်ညါပူၤဒီး မိၢ်ခံန့ၣ်မ့ၢ်ဒၣ် ပှၤခိၣ်ဝဲဒၣ်စၢၢ်ပူၤထးပူၤ ဒီးပှၤဖံးအီၣ်မၤအီၣ်ဝဲဒၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဖးယံာ်လံ လၢဟီၣ်ခိၣ်တၢ်ဒုးခံဘျီဘျီန့ၣ် ပှၤမၤလံမ့ၢ်. ဘၣ်ဆၣ်သနာ်က့ခဲအံၤန့ၣ် အဝဲတဲဝဲဒၣ်န့ၣ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ် ခီပညီပှၤမၤတၢ်န့ၣ် က့ဟဲနုာ်မ့ၢ်န့ၣ်, နာ်က့န့ၣ် ပကတဲဒ်သိးအဝဲန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ် ဒ်သိးလၢတၢ်လဲၤလီၤက့ၤလီၤ ဒ်သိးအဝဲန့ၣ် ကပှ့ၤဝဲဒၣ် တၢ်အီၣ်တၢ်အီသ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲ ဒီးတုၤလၢဆီဒံၣ်တဖျၢၣ်န့ၣ် အဝဲထီၣ်ဘးဒၣ်လၢ 15 ပီၢ်မ့ၢ်, နပမ့ၢ်ဒွးဒၣ်လၢစ့ယိၤန့ၣ် ကလဲၤဝဲဒၣ်လၢ တဖျၢၣ်န့ၣ် 15 ဘး. ဒီးကလဲၤဝဲဒၣ်တဖျၢၣ်န့ၣ် 15 ဘး ဒီးအဃိသတးန့ၣ်န့ၣ် ကဲအီၤတၢ်ဃံတၢ်စ့ၤလၢပှၤဒူဖိသဝီဖိသ့ၣ်တဖၣ်အဂီၢ်လီၤ. ဒီးဘၣ်မနုၤလၢအဝဲန့ၣ်ကဲအီၤတၢ်ဃံတၢ်စ့ၤလဲၣ်န့ၣ် ခဲအံၤန့ၣ် ပကွၢ်က့ၤလၢအဝဲန့ၣ် လွဲၢ်ကီၢ် ဘီလခဲ ဒံၣ်မီစိၤ ဖရူၤစိၤ ဒီးဟဲလီၤလၢဖဲခိၣ် မိၢ်ဘဲလၢတၢ်ဖီခိၣ်လံန့ၣ်ဘၣ်န့ၣ် အဝဲခဲအံၤန့ၣ် တၢ်ဒုးကဲထီၣ်ကိးမုၢ်နံၤဒဲးလီၤ. ဒီးတၢ်ကါန့ၣ် လဲၤတဖျိက့ၤတဖျိဘၣ်. အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢ အဝဲန့ၣ် တၢ်ကီတၢ်ခဲဖးဒိၣ်မ့ၢ်နီၤ. နာ်က့န့ၣ် ပယီၤသုးန့ၣ် ပှၤတပျဲအီၤဘၣ်အဃိသတးန့ၣ် ဒူဖိသဝီဖိ ပှၤမ့ၢ်ပျဲဒူဖိသဝီဖိဘၣ်ဆၣ်န့ၣ် ကဲထီၣ်တၢ်ကီတၢ်ခဲဒီးကဲထီၣ်တၢ်ဘၣ်ယိၣ်ဘၣ်ဘီ ဒီးအဝဲန့ၣ် ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ကဲထီၣ်ဝဲဒၣ်တၢ်မၤပျံၤမၤဖုးသဝီဖိန့ၣ်လီၤ. အဃိသတးန့ၣ် ပှၤတပျဲနီတဖုဘၣ်. အဃိသတးန့ၣ် တၢ်အီၣ်တၢ်အီတၢ်ဃံတၢ်စ့ၤန့ၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢအဝဲန့ၣ် ကရံၣ်နံၣ်ကီၢ်ခီန့ၣ် နမ့ၢ်ကွၢ်ထံလၢပှၤဖံးအီၣ်မၤအီၣ်တၢ်ခီန့ၣ် ဒ်သိးအဝဲန့ၣ် မိၢ်ခံနံၤမ့ၢ်စ့ၢ်ကီး တၢ်ဟဲနုာ်အကျဲအကျိၤဖးဒိၣ်တဘိမး ဒ်သိးအဝဲပှၤမၤဒၣ်လၢၢ်လ့ ပှၤမၤဝဲဒၣ် သးထူၣ်သ့ၣ်တဖၣ်န့ၣ်မ့ၢ်နီၤ ပှၤမၤဝဲဒၣ်ခဲဧါ အကိးဝဲန့ၣ် ပှၤမၤလၢၢ်သ့ၣ်တဖၣ်န့ၣ် အဝဲ ပထံၣ်ဘၣ်လၢ တၢ်ဟဲနုာ်အိၣ် ဒီးဒ်န့ၣ်အသိးန့ၣ် ပှၤဘှီထီၣ်အံၤဘှီထီၣ်ဃီန့ၣ်ဖဲအကြၢးက့ၤ နာ်က့အီၤန့ၣ် ဆၢကတီၢ်ခဲအံၤန့ၣ် ခီဖျိလၢ တၢ်ဒုးတၢ်ယၤတၢ်ဃံတၢ်စ့ၤ အဃိသတးန့ၣ် ကဲထီၣ်တၢ်ကီတၢ်ခဲလၢဒူဖိသဝီဖိသ့ၣ်တဖၣ်အဂီၢ် တုၤဒၣ်လဲာ်တၢ်ပှ့ၤထီၣ်ဒီးတၢ်ကီတၢ်ခဲန့ၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးဒ်သိးနာ်က့လၢ ခဲအံၤန့ၣ် အဝဲယထံၣ်လၢတၢ်ကစီၣ်ပူၤန့ၣ် ဒ်သိးအဝဲန့ၣ် တၢ်လီၢ်တၢ်ကျဲန့ၣ် ပယီၤလၢအအိၣ်လၢလွဲၢ်ကီၢ်ကဟဲလီၤလူၤလိာ်အသးဆူအဝဲန့ၣ် ဘီလခဲ ဒီးဖးစီ န့ၣ်ဟဲဝဲတပၢၢ်ဘၣ် ဒီးတၢ်ကီတၢ်ခဲတၢ်ဒုးတၢ်ယၤန့ၣ်အိၣ်ထီၣ်ဝဲဒၣ် ပယီၤန့ၣ်ထိသုးကျိၤ ဒီဘိနီၤ ပယီၤန့ၣ် ကရံၣ်နံၣ်ကီၢ်ခဲအံၤန့ၣ် နမ့ၢ်ကွၢ်ထံန့ၣ် အဝဲ အသုးရ့ၣ်ပာ်ဖှိၣ်ခဲလၢာ်န့ၣ် အိၣ် တၢ်မၤငါငါဒီးဆီဆီန့ၣ် အသုးရ့ၣ်လၢအဟူးဂဲၤဝဲဒၣ်လၢ ကရံၣ်နံၣ်ကီၢ်ဒီတဘ့ၣ်န့ၣ် အိၣ်ဝဲဒၣ် 38 ရ့ၣ်မ့ၢ်နီၤ. တၢ် 38 ရ့ၣ်န့ၣ် တၢ်တစှၤဘၣ်. နာ်က့န့ၣ် ဟူးဂဲၤဝဲဒၣ် တၢ်တကဲထီၣ်လိၣ်ထီၣ်ဒ်အတၢ်မိၣ်န့ၢ်သးလီအသိးန့ၣ် မၤဝဲတန့ၢ်တသ့လၢၤဘၣ်. အဃိသတးန့ၣ် ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဒီဒူၣ်ဒီထၢလၢထံဖိကီၢ်ဖိအဂီၢ်ဒီးကအိၣ်လီၤ လၢခိၣ်နၢ်အဂီၢ်ဒီးကအိၣ်လီၤဒီးလၢပယီၤအဂီၢ်န့ၣ် တၢ်ကီတၢ်ခဲကအိၣ်လီၤန့ၣ် ပစံးသ့လီၤ. တၢ်ဝဲန့ၣ် တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးတဲအီၤ. ဒီးဆူမဲာ်ညါတခါန့ၣ် အဝဲ ခေတ်သစ် Media ပာ်ဖျါထီၣ်ဝဲဒၣ်လၢ အဝဲမ့ၢ်အီၤလဲၤအဖိခွါ မ့ၢ်အီၤလဲၤအဖိခွါန့ၣ် ခဲအံၤန့ၣ် လဲၤတ့ထီၣ်ဝဲဒၣ် ကိးဝဲဒၣ်လၢကဒ့ၣ်ခိၣ် ကိၣ်သ့ၣ် အဝဲခိၣ်နယၢ် ခဲစၢၣ်ဆ့ယိၤတဖျၢၣ် အဝဲန့ၣ်ကိၣ်သ့ၣ်ခိၣ်နယၢ် က့ၣ်စၢၣ် ခီပညီခဲစၢၣ်ဆ့ယိၤတဖျၢၣ် ဖဲပံၤအိၣ်လွံၢ်န့ၣ် အဝဲန့ၣ် ကမၤဝဲဒၣ်အ opening ceremony ဖဲအဝဲန့ၣ် လါခဲကိာ်တဘ့ၣ်ထီၣ် 2 သီမ့ၢ်နီၤ ဒီးအပၢ်စ့ၢ်ကီးန့ၣ် ကလဲၤဃုာ်ဝဲဒၣ်လီၤ. တၢ်ကစီၣ် ကလဲၤအီၣ်ဝဲဒၣ် ပျီပွဲရွှေ့ပွဲဖဲန့ၣ်လီၤ. ဒီးပမ့ၢ်ကွၢ်ထံက့ၤလၢမ့ၢ်အီၤလဲၤအဖိခွါန့ၣ် အဝဲဒ်သိးမုၢ်ကျိၤဝဲၤကွာ်တဖၣ်န့ၣ် company န့ၣ်အိၣ်ဖးရၤညါ company ဖးဒိၣ်လၢပကတဲထံကီၢ်တဲတၢ်န့ၣ် အိၣ်ဝဲဒၣ်ဖျၢၣ် 10 ဘျဲၣ် 20 လၢန့ၣ်ညါ. အဃိသတးန့ၣ် အဝဲ မ့ၢ်အမၤတၢ်ဒ်လဲၣ်ဒ်လဲၣ်န့ၣ် ပှၤကိးဂၤဒဲးသ့ၣ်ညါလီၤ. ကျိၣ်စ့လၢ အဝဲန့ၣ် အမၤန့ၢ်ဖဲလဲၣ်ဖဲလဲၣ်န့ၣ် သုသ့ၣ်ညါလီၤ. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ဟီၣ်လိာ်သးလီၤ. အဃိသတးန့ၣ် အဝဲကမၤဝဲဒၣ် opening ceremony ကအိးထီၣ်ဝဲဒၣ် တၢ်ဆါဟံၣ် ဖးဒိၣ်တဖျၢၣ်န့ၣ် အဃိသတးန့ၣ် အဝဲ ကရဲၣ်ကျဲၤဝဲဒၣ် ဒီးပၢ်ကိၣ်တဲာ်စ့ၢ်ကီးန့ၣ် ကလဲၤဝဲဒၣ်န့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ်ဒုး ယဆိကမိၣ်သးဒီးပှၤကိးဂၤဒဲးကသ့ၣ်ညါလီၤ. ကျိၣ်စ့ ခီပညီန့ၣ် ပှၤန့ၣ်ကိးဒၣ်ဖဲ 30 ဘျဲၣ် 40 မးတအိၣ်ဒံးဘၣ်. နာ်က့န့ၣ် ကျိၣ်စ့သ့ၣ်တဖၣ်န့ၣ် မၤန့ၢ်ဝဲဖဲလဲၣ်န့ၣ် သုသ့ၣ်ညါလီၤမ့ၢ်နီၤ. အဝဲကျိၣ်စ့ကဲဝဲဒၣ်လၢ millionaire လီၤ. နာ်က့န့ၣ် အဝဲပကတဲအိၣ်ဝဲဒၣ်လၢ low profile မ့ၢ်နီၤ. တမၤဖျါသးဘၣ်လၢဟီၣ်ခိၣ်ချၢန့ၣ် တမၤဖျါသးဘၣ် နာ်က့ပှၤကျိၣ်စ့ပှၤတၢ်အိၣ်တၢ်ယၢၤလီၤ ပှၤဝဲန့ၣ်န့ၣ်. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပကကြၢးသ့ၣ်ညါ ဒီးပကြၢးပာ်သူၣ်ပာ်သး လၢအဝဲန့ၣ်မ့ၢ်အီၤလဲၤအတၢ်ဖံးတၢ်မၤ ဒီးအဟံၣ်ဖိဃီဖိ ဒီးအတၢ်ဘၣ်ဘျုးဘၣ်ဖှိၣ်န့ၣ်လီၤ. ပှၤကညီကျါဒုး ထိးတီၤတဘၢဘၢညါန့ၣ်ဒုးတအိၣ်နီတဂၤဘၣ်. ဒီးတုၤဒၣ်လဲာ်လၢပှၤမၤမုၢ်ကျိၤဝဲၤကွာ်န့ၣ်တနီၤနီၤန့ၣ် ကထိးတီၤတဘၢဘၢညါန့ၣ်တအိၣ်နီတဂၤဘၣ်. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါသု လၢသုကပာ်သူၣ်ပာ်သး ဒီးဆိကမိၣ်သကိးလၢအဂ့ၤကတၢၢ်န့ၣ်တက့ၢ်. မ်တၢ်ထံအတီကအိၣ်ဒီးသု ကပၢၤသု ထီဘိအိၣ်ဆူၣ်အိၣ်ချ့လၢသုဂ့ၤဘၣ်ယၤလၢသုကနၣ်ဝဲဒၣ် တၢ်ဂ့ၢ်တၢ်ကျိၤ ဒ်အံၤသ့ၣ်တဖၣ်န့ၣ်လီၤ. တၢ်ဘျုး.